လံာ်စီဆှံပူၤ ပဖးဘၣ်တၢ်ဆၢကတီၢ်တဘျီ ဖဲယ့ၣ်ၡူးသိၣ်လိအပျဲၢ်အဘီၣ် လၢကအိၣ်ကတဲာ်ကတီၤအသး ဖဲအဝဲဒၣ်ဟဲက့ၤကဒါက့ၤခံဘျီတဘျီအဆၢကတီၢ်လီၤ. အဝဲတဲဘၣ်အပျဲၢ်အဘီၣ်လၢတၢ်အဒိအတဲာ်တခါလၢကမၤစၢၤအဝဲသ့ၣ် လၢကနၢ်ပၢၢ်တၢ်အိၣ်ကတဲာ်ကတီၤအသးန့ၣ် လီၤဂာ်ဒ်လဲၣ်လီၤ. တၢ်အဒိအတဲာ်န့ၣ်မ့ၢ်တၢ်ဃဲၤပူတခါလၢ မၤစၢၤပှၤဒ်သိးပကနၢ်ပၢၢ်တၢ်လၢအရ့ဒိၣ်တမံၤအဂီၢ်န့ၣ်လီၤ. တၢ်အဒိအတဲာ်တခါန့ၣ်မ့ၢ်ဝဲဒ်အံၤ, တဘျီန့ၣ် တၢ်ဖှီမုၢ်ဖးဒိၣ်အိၣ်ဝဲတမုာ်လီၤ. တၢ်ဖှီတမုာ်အံၤမ့ၢ်မုၢ်ဖးဒိၣ်တခါအဃိ မုၣ်ကနီၤထီဆှၢတလးမူးပိာ်မုၣ်အိၣ်ဝဲအဂၤ 10 ညါလီၤ. ဖဲယ့ၣ်ၡူးကတိၤတၢ်အဒိအတဲာ်အပူၤန့ၣ် အဝဲတဲဘၣ်ဃးတၢ်မၤအသး လၢပိာ်မုၣ် 12 ဂၤအဂ့ၢ် ဖဲအဝဲသ့ၣ်အိၣ်ကတဲာ်ကတီၤသးလၢတၢ်ဖှီအဂီၢ်အခါလီၤ. ပိာ်မုၣ်အကျါယဲၢ်ဂၤန့ၣ် မ့ၢ်ပှၤကူၣ်တၢ်သ့အဃိ အဝဲသ့ၣ်သ့ၣ်ညါလၢတလးမူးပိာ်ခွါအတၢ်ဟဲန့ၣ် တဘျီတခီၣ်ဘၣ်အိၣ်ခိးဖးယံာ်ညါလီၤ. အဃိပိာ်မုၣ်လၢအကူၣ်တၢ်သ့ယဲၢ်ဂၤအံၤ ဟဲစိာ်ဃုာ်ဒီးသိလၢအပိာ်လၢအမ့ၢ်ဒၢအဂီၢ်လီၤ. အဝဲသ့ၣ်အဲၣ်ဒိးအိၣ်ကတဲာ်ကတီၤသး ဖဲတလးမူးပိာ်ခွါမ့ၢ်ဟဲတုၤဆဲးခံအခါလီၤ. မ့မ့ၢ်ပိာ်မုၣ်အဂၤယဲၢ်ဂၤန့ၣ် မ့ၢ်ပိာ်မုၣ်လၢအဟးဂီၤလီၤ. အဝဲသ့ၣ်တဆိကမိၣ်လၢကဟဲစိာ်သိလၢအပိာ်ဘၣ်. ဖဲမုၣ်ကနီၤ 12 ဂၤကတဲာ်ကတီၤတလးမူးပိာ်မုၣ်ဝံၤ အဝဲသ့ၣ်အိၣ်ခိးတလးမူးပိာ်ခွါအတၢ်ဟဲန့ၣ်လီၤ. အဝဲသ့ၣ်ဒွဲၣ်ထီၣ်ပာ်စၢၤအမ့ၣ်အူဒၢအတၢ်ကပီၤ, မ့ၢ်ဒ်သိးဖဲတလးမူးပိာ်ခွါဟဲအခါ အဝဲသ့ၣ်ကတူၢ်လိာ်ဝဲအဂီၢ်လီၤ. ဘၣ်ဆၣ်တၢ်ဆၢကတီၢ်လဲၤအသးတစဲးဘၣ်တစဲးအဃိ တလးမူးပိာ်မုၣ်ဂ့ၤ, မုၣ်ကနီၤ 12 ဂၤဂ့ၤ, အဲၣ်ဒိးမံအဃိမံဘၣ်အသးလီၤ. ဖဲန့ၣ်သတူၢ်ကလာ်ပှၤတဂၤကိးပသူထီၣ်, တလးမူးပိာ်ခွါဟဲလံ, ဟဲထီၣ်ဆူတၢ်ချၢဒီးသဂၢၢ်အီၤတက့ၢ်. တလးမူးပိာ်မုၣ်ဒီးမုၣ်ကနီၤကိးဂၤဒဲးပၢထီၣ်ဝဲလီၤ. အဝဲသ့ၣ်မၤဂ့ၤထီၣ်အမ့ၣ်အူဒၢဒ်သိးအမ့ၣ်အူဒၢကကပီၤဂ့ၤဂ့ၤအဂီၢ်လီၤ. မုၣ်ကနီၤဟးဂီၤယဲၢ်ဂၤသ့ၣ်ညါဝဲလၢ အမ့ၣ်အူဒၢအသိလၢပှံၤလံ. အဝဲသ့ၣ်ဃ့မုၣ်ကနီၤကူသ့ယဲၢ်ဂၤန့ၣ်အသိတနီၤ, ဘၣ်ဆၣ်ဒီး ပိာ်မုၣ်ကူသ့ယဲၢ်ဂၤန့ၣ် အသိအပိာ်တအိၣ်လၢၤဘၣ်, အသိအိၣ်ဒၣ်ထဲအမ့ၣ်အူဒၢအဂီၢ်လီၤ. ပိာ်မုၣ်ဟးဂီၤယဲၢ်ဂၤန့ၣ် ကဘၣ်ဂုာ်ကျဲးစၢးလဲၤဃုအါထီၣ်သိလၢအမ့ၣ်အူဒၢအဂီၢ်လီၤ. အဝဲသ့ၣ်လဲၤပိာ်တလးမူးပိာ်မုၣ်အခံဒ်သိးကလဲၤသဂၢၢ်တလးမူးပိာ်ခွါအဂီၢ်တသ့ဘၣ်. အဝဲသ့ၣ်တလဲၤဘၣ်ဒီးအသကိးအဂၤတဖၣ်ဆူတၢ်ဖှီအလီၢ်ဘၣ်. အဝဲသ့ၣ်အတၢ်မၤအါလၢကဘၣ်ဃုအါထီၣ်သိအဂီၢ်လီၤ. ဖဲပိာ်မုၣ်ကူၣ်တၢ်သ့ယဲၢ်ဂၤ ဒီးပှၤအဂၤတဖၣ်လဲၤတုၤဆူတလးမူးပိာ်ခွါအဟံၣ်န့ၣ်, အဝဲသ့ၣ်လဲၤနုာ်ဆူဟံၣ်ပူၤဒီး တၢ်ဖှီအမုာ်စးထီၣ်အသးလီၤ. တလးမူးပိာ်ခွါကးတံာ်က့ၤအဟံၣ်တြဲၤ ဒ်သိးပှၤစီဆှံနုာ်လီၤသုတသ့တဂ့ၤအဂီၢ်လီၤ. ဖဲပိာ်မုၣ်ဟးဂီၤယဲၢ်ဂၤ လဲၤတုၤဆူတလးမူးပိာ်ခွါအဟံၣ်အတြဲၤခီၣ်ထံးန့ၣ်, တၢ်တပျဲနုာ်အဝဲသ့ၣ်လၢဟံၣ်ပူၤလၢၤဘၣ်. မ့ၢ်လၢတလးမူးပိာ်ခွါဒၣ်လဲာ်တသ့ၣ်ညါအဝဲသ့ၣ်ဘၣ်အဃိလီၤ. တၢ်အဒိအတဲာ်အံၤမၤစၢၤပှၤဒ်သိး ပကနၢ်ပၢၢ်တၢ်ကမၣ်အသး ဖဲယ့ၣ်ၡူးဟဲက့ၤကဒါက့ၤခံဘျီတဘျီအဆၢကတီၢ်လီၤ. ယ့ၣ်ၡူးကဟဲက့ၤအခါဖဲလဲၣ်, အဆၢကတီၢ်ဖဲလဲၣ်န့ၣ် မတဂၤမးတသ့ၣ်ညါဘၣ်. ပကဘၣ်အဲၣ်ကစၢ်ယွၤဒီးဒိကနၣ်အကလုၢ်ထီဘိလီၤ. အန့ၣ်မးပကမ့ၢ်ပှၤလၢအအိၣ်ကတဲာ်ကတီၤအသး ဖဲယ့ၣ်ၡူးဟဲက့ၤကဒါက့ၤအခါလီၤ.